လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်ပၢထီၣ်မုၢ်နၤယီတစဲးဖိ, တၢ်ကစီၣ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ Trans Border News အတၢ်ကစီၣ် အဝဲကွဲးလီၤစ့ၢ်ကီးဝဲဒၣ်တၢ်ဟူးတၢ်ဂဲၤလၢသုးက့နီၣ်ဂံၢ်နွံတကပၤအတၢ်ဂ့ၢ်တၢ်ကျိၤန့ၣ်လီၤ. အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် ทัพพม่าทิ้งระเบิดฐาน KNU ชาวบ้านหนีตายข้ามมาฝั่งไทย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢပယီၤသုးလဲၤတၢၤလီၤဝဲဒၣ်မ့ၣ်ပိၢ်လၢကီၢ်သူလ့ၤအတၢ်လီၢ်, ကညီဖိလၢအအိၣ်ဝဲဒၣ်လၢကညီကီၢ်တကပၤန့ၣ် ဘၣ်ဟဲဃ့ၢ်ဃီၤဝဲဒၣ်လၢယိၤကီၢ်တကပၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး Trans Border News ကွဲးလီၤဝဲဒၣ်ဖဲအပူၤကွံာ် 14 ပနံးအံၤလီၤ. ဖဲယဆ့ၣ်နီၤဖးတၢ်ခါန့ၣ်ဒီး မုၢ်နၤခီ 11 နၣ်ရံၣ် 8 ပနံး, အတၢ်န့ၣ်ဒီး ကွဲးဝဲဒၣ်ဘူးထီၣ်ဝဲဒၣ်ဖဲ 11 နၣ်ရံၣ်ဖဲမုၢ်ကၢအံၤန့ၣ်လီၤ. တၢ်ကစီၣ်ကွဲးဝဲဒၣ်တထီဘၣ်တဲဝဲဒၣ် တနံၤညါအံၤ လါထီၣ်အသီ 10 8 2025 ကဘၣ်ဝဲဒၣ်ဖဲမုၢ်နၤခီ 7 နၣ်ရံၣ် 47 ပနံး ကပိာ်ကပၤ, တဲဝဲဒၣ်ဖဲန့ၣ်န့ၣ် ပယီၤသုးသ့ၣ်တဖၣ်န့ၣ်ဒီး သူဝဲဒၣ်ကဘီယူၤ Y12 ဟဲတၢၤလီၤဝဲဒၣ်မ့ၣ်ပိၢ် လၢအဘူးလီၤဝဲဒၣ်အသးဒီးသုးက့နွံ သုးဝဲၤလီၢ်ခိၣ်သ့ၣ် လၢအမ့ၢ်ဝဲဒၣ်ကီၢ်သူလ့ၤ အတၢ်လီၢ်တၢ်ကျဲ, တၢ်လီၢ်န့ၣ်ကိးဝဲဒၣ်လၢကျိၣ်ယီၢ်လ့ လၢကညီကီၢ်တကပၤ အိၣ်တခီတဝၢ်လီၤဝဲဒၣ်အသးဒီးလၢအဖၢထၣ်စီၤညါ အတၢ်ပၢတကပၤန့ၣ်လီၤ. တဲဝဲဒၣ်ပယီၤသုးအသူဝဲဒၣ်ကဘီယူၤ Y12 ဟဲတၢၤလီၤမ့ၣ်ပိၢ်တဘျီညါအံၤခဲလၢာ်န့ၣ်ဒီးဃုဘျီ, တဲဝဲဒၣ်ပာ်ဖှိၣ်ခဲလၢာ်န့ၣ် ကအိၣ်ဝဲဒၣ်အဖျၢၣ် 20 ဃၣ်ဃၣ်ညါန့ၣ်လီၤ. အဝဲန့ၣ်ကွဲးဃာ်ဝဲဒၣ်တိခိၣ်တကမဲာ်ကန့ၣ် ယတဲပၠးဂုာ်သုလၢပှၤကညီကျိာ် ကွဲးဝဲဒၣ်လၢယိၤကျိာ်ကအံၤ, တဲဝဲဒၣ်เมื่อวันที่ 10 สิงหา 2568 เวลา 19 นาฬิกา 47 นาที กองทัพพม่าได้ใช้เครื่องบิน Y12 ทิ้งระเบิดใกล้กับกองบัญชาการกองพลที่ 7 กองกำลังสหภาพแห่งชาติกะเหรี่ยง KNU ในเขตกลู่ยอเล รัฐกะเหรี่ยง ตรงข้ามอำเภอท่าสองยาง จังหวัดตาก โดยเครื่องบินแบบ Y12 ได้บินโจมตีทั้งหมดหกรอบ ทิ้งระเบิดรวม 20 ลูก အဝဲန့ၣ်ကွဲးဃာ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပှၤသဝီဖိ လၢအအိၣ်ဘူးလိာ်သးဒီးသုးက့အတၢ်လီၢ်န့ၣ်ဒီး ပာ်ဖျါထီၣ်ဝဲဒၣ်ဒီး KIC အတၢ်ကစီၣ် အဝဲတဲဝဲဒၣ်ပယီၤသုးအံၤန့ၣ် အကဘီယူၤဟဲဝံၤဘျီန့ၣ်ဒီး က့ၤဝံၤဘျီန့ၣ် ဟဲကဒါဒီးခဲလၢာ်န့ၣ် ဃုဘျီ တၢၤလီၤဝဲဒၣ်မ့ၣ်ပိၢ်န့ၣ် ကအိၣ်ဝဲဒၣ်အဖျၢၣ် 20 န့ၣ်လီၤ. ကွဲးဝဲဒၣ်လၢယိၤကျိာ်တဲဝဲ ชาวบ้านในพื้นที่ใกล้กองบัญชาการกองพลที่ 7 เปิดเผยกับ KIC ศูนย์ข้อมูลกะเหรี่ยงว่าเครื่องบินบินเข้าไปครั้งหนึ่งแล้วบินกลับ ออกมาอีกครั้ง รวมทั้งหมดหกรอบ ทิ้งระเบิดรวม 20 ลูก ကွဲးဃာ်ဝဲဒၣ်ကကန့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်အနီၢ်ကီၢ်န့ၣ်လၢအပူၤကွံာ်န့ၣ်ဒုး လီၢ်ကဝီၤဖဲန့ၣ်န့ၣ် အသုဝဲသ့ၣ်တဖၣ်န့ၣ်ဒီး ဒိးန့ၢ်ဘၣ်တၢ်ဟ့ၣ်ပလီၢ် လၢကအိၣ်ဝဲဒၣ်လၢတၢ်ပလီၢ်သူၣ်ပလီၢ်သး ซึ่งจากการทิ้งระเบิดครั้งนี้ มีรายงานเบื้องต้นว่ามีรถยนต์บางคันได้รับความเสียหาย တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်ဒုး ဘၣ်တၢ်ဒုးပလီၢ်ဒုးဒုးပလီၢ်လံ အဃိသတးဒီးမ့ၣ်ပိၢ်လၢတၢ်ဟဲတၢၤလီၤဝဲဒၣ် တနၤညါအံၤန့ၣ် တဲဝဲဒၣ်ပှၤကါသ့ၣ်တဖၣ်န့ၣ် ဟးဂီၤအိၣ်ဝဲ ဝံၤဘျီန့ၣ် ระเบิดบางส่วนได้ทิ้งลงที่โรงพยาบาล และมีชายหนุ่มคนหนึ่งได้รับบาดเจ็บเล็กน้อย မ့ၣ်ပိၢ်န့ၣ်ဒီးဘၣ်တၢ်လဲၤတၢၤလီၤဝဲဒၣ်လၢတၢ်ဆါဟံၣ် ယဆိကမိၣ်သးကမ့ၢ်လၢ clinic တဖျၢၣ်တဲဝဲဒၣ် ကမ့ၢ်လၢဘူးလိာ်သးလၢ clinic ခီ ဒီးတဲဝဲဒၣ်လၢပှၤဘၣ်ဒိဘၣ်ထံးအပိာ်ခွါအိၣ်ဝဲဒၣ်တဂၤစ့ၢ်ကီး ဝံၤဘျီန့ၣ် တဲဝဲဒၣ် ชาวบ้านบางส่วนในพื้นที่กองพลที่ 7 ได้รับผลกระทบจากการทิ้งระเบิด ပှၤသဝီဖိလၢအအိၣ်ဘူးဖဲန့ၣ်သ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲ လၢပယီၤအတၢ်ဟဲတၢၤလီၤမ့ၣ်ပိၢ်လၢတၢ်တဘျီညါအံၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် ได้อพยพข้ามแม่น้ำเข้ามาสู่ฝั่งไทย เพื่อไปหาที่พักพิงกับญาติหรือเพื่อน တဲဝဲဒၣ်ပှၤလၢအိၣ်လၢကညီကီၢ်သ့ၣ်တဖၣ်န့ၣ်ဒီး ဟဲခီဃီၤဝဲဒၣ်လၢတပၤ ဟဲအိၣ်ကဒုဝဲဒၣ်လၢအဘူးအတံၢ်ကျါ ဒီးလၢအတမူတကိးသ့ၣ်တဖၣ်အကျါ လၢကီၢ်ကၠီၣ်တဲၣ်တကပၤန့ၣ်လီၤ. ทั้งนี้ทางการไทยได้จัดเตรียมพื้นที่รองรับให้ตามความจำเป็น တဲဝဲဒၣ်လၢယိၤတကပၤသနာ်က့ ကတဲာ်ကတီၤဃာ်န့ၢ်ဝဲဒၣ်ပှၤလၢအဟဲစံၣ်တၢ်ဒုးသ့ၣ်တဖၣ်အလီၢ် ဖဲတၢ်လိၣ်တၢ်ကြၢးန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ทั้งนี้ในวันที่ 12 สิงหาของทุกปี เป็นวันวีรชน Karen Martyrs Day တဲဝဲဒၣ်လၢ 12 သီလါ August န့ၣ် ကိးနံၣ်ဒဲး မ့ၢ်ဝဲဒၣ်ကညီမၤထူရၤမုၢ်နံၤ အဃိသတးဒီးန့ၣ် တဲဝဲဒၣ်ဒ်သိးဒီးတၢ်ကမၤတၢ်သ့ၣ်နီၣ်ထီၣ်က့ၤဝဲဒၣ် ကီၢ်ခိၣ်စီၤဘးအူကၠံ လၢဘၣ်တၢ်ကူၣ်သံကွံာ်အီၤလၢလါ August 12 သီ 1950 အဃိသတးဒီးန့ၣ် တဲဝဲဒၣ်လၢကီၢ်သူလ့ၤအတၢ်ပၢဟီၣ်ကဝီၤလၢတၢ်လီၢ်တဘျုးတီၤ အိၣ်ဒီးတၢ်ကတဲာ်ကတီၤလၢတၢ်ကမၤစ့ၢ်ကီးဝဲဒၣ်မူးအဝဲအံၤန့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်ဒီးဘၣ်တၢ်ပာ်ဖျါဝဲဒၣ်လၢ Transborder News တကပၤ အသုဝဲသ့ၣ်တဖၣ် ယဆိကမိၣ်သးလၢ ပှၤမၤတၢ်ကစီၣ်ဒုးကအိၣ်ဒၣ်ခီ အဃိသတးဒီးန့ၣ်ဒီး ဒ်သိးဒၣ်ဝဲကွဲးဖျါဝဲဒၣ်အသိး ယဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘၣ်ဒိဘၣ်ထံးအိၣ် တၢ်ဟးဂူာ်ဟးဂီၤအိၣ် အဝဲကွဲးဝဲဒၣ်လီၤဆီန့ၢ်အဝဲ ရန်ကုန်ခေတ်သစ် တစဲးဖိ အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကစီၣ်ဖုၣ်ကိာ်ဖိတခါကဒီး လၢတၢ်တနၤညါအံၤ လၢပထံၣ်တၢ်ကစီၣ်သ့ၣ်တဖၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိတထဲအံၤလီၤ. တၢ်ဘျုး.